ယွၤကမၤထီၣ်ကျဲ ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်, ခီဖျိလၢပပၢ်ကစၢ်ယွၤအတၢ်အံးထွဲကွၢ်ထွဲ ကဟုကယာ်အဃိ, ပလဲၤခီဖျိဘၣ် တၢ်သူၣ်ဖှံသးညီ, တၢ်သူၣ်ခုသးခု, တၢ်နံၤတၢ်အ့, တၢ်အိၣ်ဆူၣ်အိၣ်ချ့, တၢ်အဲၣ်တၢ်ကွံ, တၢ်သူၣ်မံသးမုာ်အါမးန့ၣ်လီၤ. ခီဖျိလၢကစၢ်ယွၤအတၢ်အံးထွဲကွၢ်ထွဲ အတၢ်တိစၢၤမၤစၢၤအဃိ, ပအီၣ်ဘၣ်အီဘၣ်, ပကူဘၣ်သိဘၣ်, ပမၤနၢၤတ့ၢ်တၢ်ကီတၢ်ခဲအါမံၤ, ပမၤနၢၤတ့ၢ်တၢ်ဆူးတၢ်ဆါအါမံၤ, ပမၤနၢၤတ့ၢ်တၢ်လ့ပစီအါမံၤ, ဒီးပမၤနၢၤတ့ၢ်တၢ်ကွၢ်ဆၢၣ်မဲာ်အါမံၤန့ၣ်လီၤ. ဒီးဒ်မုၢ်ဆါအိၣ်ဒီးမုၢ်နၤအိၣ်ဝဲအသိးန့ၣ်, ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်, ပတလဲၤခီဖျိဘၣ်ထဲတၢ်လၢအမုာ်တဖၣ်ဘၣ်. အဘျီပဘၣ်လဲၤခီဖျိဘၣ် တၢ်လၢပတဘၣ်သူၣ်ဘၣ်သးအီၤတဖၣ်န့ၣ်လီၤ. ဒ်ကစၢ်ယ့ၣ်ၡူးခရံာ် ကဘၣ်မၤလၢပှဲၤဝံအကလုၢ်ကထါအသိးန့ၣ်, အဘျီတၢ်လၢအတမုာ်ဘၣ်ပှၤ လၢပကဘၣ်လဲၤခီဖျိကွၢ်ဆၢၣ်မဲာ်အီၤတဖၣ်, မ့ၢ်ဝဲကစၢ်ယွၤအတၢ်ရဲၣ်တၢ်ကျဲၤလၢပဂီၢ်, ဒ်သိးပကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးဒ်စီၤလိာ်အမါ ကွၢ်ကဒါက့ၤအလီၢ်ခံ ဒီးကဲထီၣ်အံသၣ်ထူအသိးန့ၣ်, အဘျီခီဖျိလၢ ပမၤတၢ်ဆၢတဲာ်လၢအတဂ့ၤတဖၣ်အဃိ, ပဘၣ်ကွၢ်ဆၢၣ်မဲာ်က့ၤ ပတၢ်ဆၢတဲာ်အဆၢတဖၣ်အိၣ်စ့ၢ်ကီးန့ၣ်လီၤ. ဒီးမ့တမ့ၢ် ဒ်စီၤယိၤဘး ပှၤတီပှၤလိၤလၢအတၢ်ကမၣ်တအိၣ်နီတမံၤ, ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ, တၢ်သံတၢ်ပှၢ်, တၢ်လီၤမုၢ်လီၤမၢ်အသိးန့ၣ်, အဘျီကမ့ၢ်စ့ၢ်ကီး ဒုၣ်ဒါမုၣ်ကီၤလံၢ် အတၢ်ကူၣ်တရံး ဂိၢ်စုဂိၢ်ခီၣ်, ဒ်သိးပကလီၤတဲာ်နုာ်ဆူ တၢ်ကီတၢ်ခဲ တၢ်လ့ပစီပူၤအဂီၢ်န့ၣ်လီၤ. လၢတၢ်န့ၣ်အဃိ, တၢ်ကီတၢ်ခဲ လၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤခဲလၢာ် ကဘၣ်အိၣ်ဝဲဒီးတၢ်ဂ့ၢ်တမံၤမံၤန့ၣ်လီၤ. ဒီးဒ်စီၤအၤဘြၤဟၣ် ကဘၣ်အိၣ်ခိးကစၢ်ယွၤလၢအနံၣ်အဆံတဖၣ်အဆံ, တချုးကစၢ်ယွၤ အတၢ်အၢၣ်လီၤအီလီၤလၢအဂီၢ် လၢထီၣ်ပှဲၤထီၣ်အသိးန့ၣ်, အဘျီပဘၣ်အိၣ်ခိးဆူသး လၢအနံၣ်တဖၣ်အနံၣ် တချုးကစၢ်ယွၤအတၢ်အၢၣ်လီၤအီလီၤလၢပဂီၢ် လၢထီၣ်ပှဲၤထီၣ်ဒံးဘၣ်န့ၣ်လီၤ. အဘျီ တၢ်ကီတၢ်ခဲလၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤတဖၣ်, လီၤဂာ်ဒ်မုၢ်နၤယိာ် တၢ်ကပီၤတအိၣ်, ကျဲကတၢၢ်, ဟုသးလၢာ်, ခိၣ်တိသ့ၣ်တရ့, မဲာ်ခးလံခးဟ့, တၢ်မုၢ်လၢ်လၢာ်ကွံ, အဲၣ်ဒိးဟ့ၣ်အဃၣ်ကအိၣ်ဝဲဒၣ်န့ၣ်လီၤ. ပဝဲဒၣ်ကိးဂၤဒဲး အအါဒီးအစှၤန့ၣ် ပကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဆူးတၢ်ဆါ, တၢ်နးတၢ်ဖှီၣ်, တၢ်အိၣ်သယုၢ်သညိ, တၢ်မဲာ်ထံမဲာ်နိ, တၢ်ကီသူၣ်ကီသးတဖၣ်န့ၣ်လီၤ. တၢ်လၢပဘၣ်ကွၢ်ဆၢၣ်မဲာ်အီၤတဖၣ်အံၤ အဘျီကယံာ်ဝဲအသီ, အနွံ, အလါ, ဒီးအနံၣ်သ့ၣ်သ့ၣ်န့ၣ်လီၤ. ဒီးအဘျီဖဲပမ့ၢ်အိၣ်လၢတၢ်အိၣ်သးဒ်အံၤအဆၢကတီၢ်, ဒီးပမ့ၢ်ဘၣ်အိၣ်ခိးတၢ်န့ၣ် ပတၢ်သူၣ်စူၤသးစူၤလီၤမၢ်ကွံာ်ဝဲသ့, ပတၢ်သူၣ်တီသးရၤလီၤမၢ်ကွံာ်ဝဲသ့, ပတၢ်အဲၣ်တၢ်ကွံလီၤမၢ်ကွံာ်ဝဲသ့, ပတၢ်သူၣ်ဒိၣ်သးဖျိးဟဲအိၣ်ထီၣ်ဝဲသ့, ဒီးမ့တမ့ၢ် ပအဲၣ်ဒိးဟ့ၣ်အဃၣ်လၢပတၢ်အိၣ်မူအပူၤသ့ဝဲဒၣ်န့ၣ်လီၤ. အဘျီဖဲတၢ်ဆူးတၢ်ဆါအဆၢကတီၢ်, ဒ်စီၤယိၤဘးအမါတဲအီၤဆိၣ်ယွၤဒီးသံတက့ၢ်အသိးန့ၣ်, ဟံၣ်ဖိဃီဖိအသးကလီၤဘှံးလၢတၢ်အံးထွဲကွၢ်ထွဲနၤ, ဒီးကကတိၤတၢ်ကတိၤလၢအတမုာ်တလၤသ့ၣ်တဖၣ်ဆူနၤသ့ၣ်သ့ၣ်န့ၣ်လီၤ. ဒီးဘါသ့ၣ်သ့ၣ် ကသံသရၣ်ကတဲဝဲ, နတၢ်ဆူးတၢ်ဆါအဝဲအံၤဘျါက့ၤတသ့လၢၤဘၣ်. မ့တမ့ၢ်နကဘၣ်အီကသံၣ်တစိၤသးန့ၣ်လီၤ. ဒီးအါန့ၢ်အန့ၣ် ကသံၣ်ကသီအလဲ လၢနကဘၣ်ဟ့ၣ်အီၤကအိၣ်ဝဲအါမးသ့ၣ်သ့ၣ်န့ၣ်လီၤ. ဒီးပှၤအါဒံအါဂၤ ဖဲတၢ်ဆၢကတီၢ်ဝဲအံၤအခါ အိၣ်ဖျါလၢအဂီၢ်လၢ တၢ်ထူၣ်ဖျဲးအကျဲတအိၣ်လၢၤလၢအဂီၢ်ဘၣ်န့ၣ်လီၤ. ဒီးအဘျီဖဲ တၢ်ဘၣ်ဂံာ်ဂုာ်အယံၤအထၢ အိၣ်လၢဟံၣ်ပူၤဃီပူၤ လၢမါဒီးဝၤအဘၢၣ်စၢၤ, ဒ်အမ့ၢ်ဝၤတဂၤ မ့တမ့ၢ်မါတဂၤ တအံးက့ၤကွၢ်က့ၤအဟံၣ်ဖိဃီဖိ, အီမူၤအီဘှီး, သူၣ်ဂဲၤဖးခူ, ဒူတၢ်ကလၤတၢ်, အဲၣ်ဘၢတၢ်, မၤဆူၣ်မၤစိးတၢ်, ကတိၤအၢကတိၤသီတၢ်, ကတိၤဆူၣ်ကတိၤဆါတၢ်, အဲၣ်ဒိးမၤလီၤမုၢ်လီၤဖးတၢ်, ဒီးဖိတဖၣ်ပူထီၣ်မိၢ်ပၢ်, မၤတၢထီၣ်တၢလီၤတၢ်, ဒီးပှၤလၢအတူၢ်ဘၣ်တၢ်တဖၣ် ဟံၣ်ဃီတကဲထီၣ်လၢ တၢ်ဘံၣ်တၢ်ဘၢလၢအဂီၢ်, ဟံၣ်ဃီတကဲထီၣ်လၢ တၢ်မုာ်တၢ်ခုၣ်လၢအဂီၢ်, ဟံၣ်ဃီတကဲထီၣ်လၢတၢ်မၤစၢၤလၢအဂီၢ်, ဟံၣ်ဃီတကဲထီၣ်လၢတၢ်အိၣ်ကိၢ်ဒုလၢအဂီၢ်, မ့မ့ၢ်တခီ ဟံၣ်ဃီကဲထီၣ်တၢ်သူၣ်ဆါသးဆါအလီၢ်, တၢ်အ့ၣ်လိာ်ဆိးက့လိာ်အလီၢ်, တၢ်သူၣ်ဆါသးဆါအလီၢ်, ဒီးတၢ်သူၣ်ဖှီၣ်သးယာ်အလီၢ်န့ၣ်လီၤ. ဒီးပှၤလၢအတူၢ်ဘၣ်တၢ်အံၤ အါဘျီဆိကမိၣ်ဝဲလၢ တၢ်ထူၣ်ဖျဲးအကျဲ တၢ်မၤစၢၤတအိၣ်လၢၤလၢအဂီၢ်ဘၣ်န့ၣ်လီၤ. ဒီးအါဘျီမိၢ်ပၢ်အါဒံအါဂၤ ဘၣ်တၢ်ဆီၣ်အံၣ်ဆီၣ်ဆံးအီၤလၢအတၢ်မၤအပူၤ, ဘၣ်တၢ်ကွၢ်တလီၤအီၤ, ဒီးဘၣ်တၢ်မၤတရီတပါအီၤန့ၣ်လီၤ. အဝဲလဲၤတၢ်မၤတမုာ်လၢၤဘၣ်ဆၣ်, ဒ်သိးဟံၣ်ဖိဃီဖိကအိၣ်ဘၣ်အီဘၣ်အဂီၢ် အဝဲကဘၣ်လဲၤဝဲ. လၢတၢ်န့ၣ်အဃိ အါဘျီအဝဲတူၢ်ဘၣ်တၢ်ဃၢတၢ်စူၢ် တၢ်သူၣ်လီၤဘှံးသးလီၤဘှါတဖၣ်န့ၣ်လီၤ. ဒီးအါဘျီ ဖိဒံဖိသၣ်အါဂၤ လၢတၢ်ဖံးလိမၤဒိးအပူၤ ဘၣ်တၢ်ကွၢ်တလီၤအီၤ, ဘၣ်တၢ်စံးအၢစံးသီအီၤ, ဒီးဘၣ်တၢ်မၤနၢၤမၤဃၣ်အီၤန့ၣ်လီၤ. အဝဲလဲၤထီၣ်ကၠိတမုာ်လၢၤဘၣ်ဆၣ်, ခီဖျိမိၢ်ပၢ်မၢအီၤအဃိ အဝဲကဘၣ်လဲၤဝဲ, ဒီးလၢခံက့ၤ တၢ်ဃၢတၢ်စူၢ် တၢ်တမုာ်တလၤအဝဲအံၤ နုာ်လီၤပၢတၢ်လၢဖိသၣ်အသးတၢ်ဆိကမိၣ်အပူၤသ့ဝဲန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပတအဲၣ်ဒိးယၢၤထီၣ်ထဲတၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်သူၣ်ဆါသးဆါ လၢပကဘၣ်လဲၤခီဖျိကွၢ်ဆၢၣ်မဲာ်အီၤသ့ၣ်တဖၣ်, ဒီးသးပ့ၤနီၣ်ကွံာ် ကစၢ်ယွၤအတၢ်စိတၢ်ကမီၤ, ဒီးအတၢ်သူၣ်အိၣ်သးအိၣ်လၢပဖီခိၣ်တဖၣ်ဘၣ်. တၢ်မ့ၢ်တၢ်တီလၢပကဘၣ်သ့ၣ်ညါဒီးသ့ၣ်နီၣ်ထီၣ်တမံၤန့ၣ် တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ကစၢ်ယွၤလၢအသ့တၢ်လၢာ်တဂၤအံၤ အစုတဖုလၢကမၤစၢၤပှၤဘၣ်. အဝဲအိၣ်ဒီးအမဲာ်ချံအဃိ, အဝဲထံၣ်ဝဲတၢ်လၢနကဘၣ်လဲၤခီဖျိကွၢ်ဆၢၣ်မဲာ်တဖၣ်, အဝဲအိၣ်ဒီးအသးတၢ်တူၢ်ဘၣ်အဃိ, အဝဲပလၢၢ်ဘၣ်ဝဲ နတၢ်တူၢ်ဘၣ်ခီၣ်ဘၣ်တဖၣ်သ့, အဝဲအိၣ်ဒီးတၢ်စိတၢ်ကမီၤအဃိ, အဝဲဆီတလဲက့ၤ နတၢ်လဲၤခီဖျိလၢအခးတဖၣ်ဆူတၢ်လဲၤခီဖျိလၢအဆၢသ့ဝဲန့ၣ်လီၤ. တၢ်လၢအလိၤဖဲအံၤတမံၤန့ၣ် ပကဘၣ်ပာ်ထီၣ်ယွၤအဝဲအံၤလၢပသးအလီၢ်ပစိာ်အဖီခိၣ်, ဒီးဟ့ၣ်အီၤအခွဲးလၢလၢပှဲၤပှဲၤ လၢအကမၤတၢ်လၢပတၢ်အိၣ်မူအပူၤခဲလၢာ်, ဒ်အဖျါလၢစံးထီၣ်ပတြၢၤအယုၢ် 37 အဆၢဖိ 5 ဒီး 6, တလံးနကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤ ဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. အပူၤအသိးန့ၣ်လီၤ. တုၤမ့ၢ်ပဟဲဃီၤဆူယွၤအအိၣ် လၢတၢ်အိၣ်ဘှံးအိၣ်သါအဂီၢ်, ဟံးဃာ်အတၢ်အၢၣ်လီၤအီလီၤ, နာ်န့ၢ်အီၤ, ပာ်ထီၣ်အီၤလၢပသးတၢ်ဆိကမိၣ်အလီၢ်ပစိာ်အဖီခိၣ်, ဒီးဟ့ၣ်အီၤအခွဲးလၢအကမၤတၢ်လၢပတၢ်အိၣ်မူအပူၤ, ဒ်အဖျါလၢမးသဲအဆၢဒိၣ် 11 အဆၢဖိ 28 အပူၤ လၢအစံးဝဲ, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. အပူၤအသိးန့ၣ်, အဝဲကစးထီၣ်အတၢ်မၤလၢပတၢ်အိၣ်မူအပူၤ, တၢ်လၢအတဘၣ်လီၢ်ဘၣ်စးတဖၣ်, အဝဲကမၤဘၣ်လီၢ်ဘၣ်စးက့ၤဝဲ, ဒီးအဝဲကမၤထီၣ်ကျဲလၢပဂီၢ် လၢပနၢ်တပၢၢ်အပူၤ, ဒီးကဟ့ၣ်ပှၤတၢ်အိၣ်ဘှံးအိၣ်သါန့ၣ်လီၤ. ဒ်ယွၤမၤဘျါက့ၤစီၤယိၤဘးဝံၤ ဆိၣ်ဂ့ၤအီၤအါန့ၢ်အလီၢ်အသိးန့ၣ်, ဖဲတၢ်ဆူးတၢ်ဆါအကတီၢ်, နဟံၣ်ဖိဃီဖိ ကသါလၢာ်နၤမ့ၢ်ဂ့ၤ, ကသံၣ်တရၢ်ကတဲဝဲဒ်လဲၣ်ဂ့ၤဂ့ၤ, နကမၤကထီၣ်အါထဲလဲၣ်ဂ့ၤဂ့ၤ, မ့တမ့ၢ်လၢယွၤအတၢ်ပညိၣ် လၢနတၢ်အိၣ်မူအပူၤ လၢထီၣ်ပှဲၤထီၣ်ဒံးဘၣ်န့ၣ်, အဝဲကမၤဘျါက့ၤနၤ ဝံၤဆိၣ်ဂ့ၤနၤဒီး ကဟ့ၣ်လီၤနၤဂံၢ်ဘါလၢအသီ, လၢအဂ့ၤန့ၢ်ဒံးဂံၢ်ဘါလၢအပူၤကွံာ်တဖၣ်, ဒ်အကလုၢ်ကထါတၢ်အၢၣ်လီၤအီလီၤ, ယံးရမံယၤအဆၢဒိၣ် 30 အဆၢဖိ 17 စံးဝဲ, အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ, ဒီးယကမၤဘျါက့ၤနပူၤလီၢ်, ယွၤစံးဝဲဒၣ်. အဂ့ၢ်ဒ်အံၤ, ပှၤကိးနၤလၢပှၤဘၣ်တၢ်ဟီထီၣ်ကွံာ်အီၤ, စံယိၣ်လၢပှၤတဃုဘၣ်အီၤနီတဂၤဘၣ်အပူၤအသိးန့ၣ်လီၤ. ဒ်ယွၤမၤဘၣ်လီၢ်ဘၣ်စးက့ၤ စီၤအၤဘြၤဟၣ်အဟံၣ်ဖိဃီဖိဝံၤဒီး ဆိၣ်ဂ့ၤအီၤအသိးန့ၣ်, ဖဲနချံးလီၤနခီၣ်လၢယွၤအမဲာ်ညါ, အၢၣ်လီၤနတၢ်ဂံၢ်စၢ်ဘါစၢ်, နာ်န့ၢ်အီၤ, ဒီးဃ့အီၤလၢကမၤစၢၤနၤန့ၣ်, အဝဲကဟ့ၣ်က့ၤနၤဟံၣ်ဖိဃီဖိတၢ်ဘၣ်လီၢ်ဘၣ်စး, တၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိး, လၢမါဒီးဝၤအဘၢၣ်စၢၤ, လၢမိၢ်ပၢ်ဒီးဖိလံၤအဘၢၣ်စၢၤဝံၤဒီး, အဝဲကမၤဘီၣ်ထီၣ်ညီထီၣ်က့ၤနဟံၣ်ဖိဃီဖိန့ၣ်လီၤ. အဂ့ၢ်ဒ်အံၤ, တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်န့ၣ်လီၤ. ဒ်ယွၤယူာ်ထီၣ်ထီစီၤယိၤသး ဒီးစီၤၡမူၤအ့လးလၢပှၤထံပှၤကီၢ်အသိးန့ၣ်, နမ့ၢ်ဘၣ်တၢ်မၤတရီတပါနၤလၢတၢ်မၤလီၢ်, နမ့ၢ်ဘၣ်တၢ်မၤနၢၤမၤဃၣ်နၤလၢကၠိနာ်က့, နမ့ၢ်ဆဲးတီဒီးယွၤ, ဆဲးနာ်န့ၢ်ယွၤ, ဒီးဆဲးတီဒီးအီၤန့ၣ်, ယွၤကဒုးတၢ်လၢနဂီၢ်, ယွၤကယူာ်ထီၣ်ထီနၤ, ယွၤကဒုးဘီၣ်ထီၣ်ညီထီၣ်နၤ, ဒီးယွၤကဒုးကဲထီၣ်နၤလၢပှၤခိၣ်ပှၤနၢ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, နတၢ်သန့ၤအလီၢ်မ့ၢ်ယွၤအဃိလီၤ. အဂ့ၢ်ဒ်အံၤ, ယွၤအကလုၢ်ကထါစံးဝဲ, ပှၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ကအိၣ်ပူၤအိၣ်ဖျဲၣ်, ဒီးကဘၣ်တၢ်ဆိၣ်ဂ့ၤအီၤလၢထံလီၢ်ကီၢ်ပူၤန့ၣ်လီၤ. လၢတၢ်န့ၣ်အဃိ, ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ခဲအံၤမ့ၢ်နအိၣ်ဒီးတၢ်ကီတၢ်ခဲ, တၢ်ဒဲးဘး, နီၢ်ခိတၢ်ဆူးတၢ်ဆါ, နီၢ်သးတၢ်ဆူးတၢ်ဆါ, ဟံၣ်ဃီတၢ်တဘၣ်လီၢ်ဘၣ်စး, မ့တမ့ၢ်တၢ်သူၣ်ဖှီၣ်သးယာ်တဖၣ်, မၤယံာ်တၢ်ဆၢကတီၢ်တဂ့ၤ. ကစၢ်ယ့ၣ်ၡူးခရံာ်ကွဲမုာ်နၤ လၢနကဟဲဆူအအိၣ် လၢတၢ်မၤစၢၤနၤအဂီၢ်န့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်ညါဝဲလၢ တၢ်အိၣ်အါမးလၢနမၤအီၤလၢနနီၢ်ကစၢ်အဂံၢ်အဘါတသ့, ဒီးနလိၣ်ဘၣ်အတၢ်မၤစၢၤန့ၣ်လီၤ. အဝဲသးအိၣ်မၤစၢၤနၤ, မၤဘျါက့ၤနၤ, မၤဘီၣ်ထီၣ်ညီထီၣ်နၤ, ဒီးမၤထီၣ်ကျဲလၢနဂီၢ်န့ၣ်လီၤ. အဂ့ၢ်ဒ်အံၤ, ယ့ၣ်ၡူးဟ့ၣ်တၢ်မုၢ်လၢ်, ဒီးအဝဲကမၤထီၣ်ကျဲ လၢပှၤလၢအဟဲဂီၤဆူအအိၣ်ကိးဂၤဒဲးအဂီၢ်န့ၣ်လီၤ. ဟဲဂီၤဆူအအိၣ် ဒ်နတၢ်မ့ၢ်တၢ်အသိးတက့ၢ်. တလိၣ်နလၢနပှဲၤ, နစီနဆှံ, နထူးနတီၤ, နဖှီၣ်နယာ်, နသ့နဘၣ်, မ့တမ့ၢ်နအိၣ်ဆူၣ်အိၣ်ချ့ဘၣ်. နတလၢတပှဲၤနာ်က့, နဟဲဂီၤဆူအအိၣ်သ့, နတစီတဆှံသနာ်က့, နဟဲဂီၤဆူအအိၣ်သ့, နထူးတီၤနာ်က့, နဟဲဂီၤဆူအအိၣ်သ့, နဖှီၣ်ယာ်နာ်က့, နဟဲဂီၤဆူအအိၣ်သ့, နသ့နဘၣ်နာ်က့, နဟဲဂီၤဆူအအိၣ်သ့, နဆိၣ်က့နာ်က့, နဟဲဂီၤဆူအအိၣ်သ့, မ့တမ့ၢ် နအိၣ်ဆူၣ်သနာ်က့, နဟဲဂီၤဆူအအိၣ်သ့ဝဲဒၣ်န့ၣ်လီၤ. နမ့ၢ်ဆိၣ်က့, ဒီးအဝဲကမၤဘျါက့ၤနၤ, နမ့ၢ်ဖှီၣ်ယာ်ဒီး အဝဲကမၤထူးထီၣ်တီၤထီၣ်နၤ, နမ့ၢ်စီဆှံဒီး အဝဲကမၤစီဆှံဒိၣ်ထီၣ်နၤ, ဒီးနမ့ၢ်အိၣ်ဒီးတၢ်ပူၤလီၢ်ဒီး အဝဲကဘိၣ်ဘံထီၣ်ဝဲ, ဒီးမၤဘျါက့ၤဝဲန့ၣ်လီၤ. အဂ့ၢ်ဒ်အံၤ, အဝဲဟ့ၣ်တၢ်မုၢ်လၢ်, ဒီးမၤထီၣ်ကျဲလၢပှၤလၢအဟဲဃီၤဆူအအိၣ်ကိးဂၤဒဲးအဂီၢ်န့ၣ်လီၤ. ထဲဒၣ်ဟဲဃီၤဆူအအိၣ်, အၢၣ်လီၤနသးလၢနမ့ၢ်ပှၤဂံၢ်စၢ်ဘါစၢ်, ပှၤလိၣ်ဘၣ်တၢ်မၤစၢၤ, ဒီးအိၣ်ကတီၤစ့ၢ်ကီးနသးလၢနကမၤဒ်အတဲဘၣ်နၤအသိးတက့ၢ်. သပှၢ်ကတၢၢ် အဝဲကမၤထီၣ်ကျဲလၢနဂီၢ်န့ၣ်လီၤ. မ်ယွၤမၤထီၣ်တၢ်ထူၣ်ဖျဲးအကျဲ, တၢ်သဘျ့အကျဲ, တၢ်အုၣ်က့ၤခီၣ်က့ၤအကျဲ, တၢ်ဘျုးက့ၤဘျါက့ၤအကျဲ, တၢ်ဆိၣ်ဂၢၢ်နၢ်ကျၢၤအကျဲ, ဒီးတၢ်သူၣ်မံသးမုာ်လၢယွၤအပူၤအကျဲလၢနဂီၢ်, ဒ်အကလုၢ်ကထါ တၢ်အၢၣ်လီၤစီဆှံအိၣ်ဝဲအသိး, လၢခရံာ်အမံၤန့ၣ်တက့ၢ်. အၤမ့ၣ်.